ဂီၤနံၤဟါ နၤလၢအဂ့ၤကဒီးကိးဂၤဒဲး ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ ယကဟဲပာ်ဖျါတဲဒုးသ့ၣ်ညါစၢၤ ဒီပုၢ်ဒီဝဲၢ်တံၤဖိသကိးဖိလၢတၢ်ကစီၣ်ဖိကဒီးတယုၢ်နီၤ. တၢ်ကစီၣ်ဖိလၢအမ့ၢ်ဝဲနီၤ ပယီၤသုးကရူၢ်ဒီး BGF ဟဲက့ၤဒိၣ်စိက့ၤ နိၣ်ဖိထံမူထၣ်တၢ်လီၢ်ဝံၤလီၢ်ခံ, တ့ထီၣ်ဘှီထီၣ်ဝဲတၢ်ဟးကသုၣ်ကသီအလီၢ် ဒီးတၢ်မၤဝဲ တၢ်မုာ်တၢ်ပျီၣ် တၢ်သူၣ်ဖှံသးညီ တၢ်အိၣ်ဘှံးအလီၢ်ကျဲအဂ့ၢ်အတၢ်ကစီၣ်ဖိန့ၣ်လီၤ. ကဲ ဒီပုၢ်ဒီဝဲၢ် ခဲအံၤ ယကလဲၤဒီးပာ်ဖျါ တဲဒုးသ့ၣ်ညါက့ၤတုၤလၢတၢ်ကစီၣ်ဖိတယုၢ်အံၤန့ၣ်လီၤ. တၢ်ကစီၣ်ဖိန့ၣ်စံးဝဲနီၤ KNU ကညီဒီကလုာ်စၢဖှိၣ်ကရၢ ဒူပလၤယၤကီၢ်ရ့ၣ် သုးက့ဃု ကီးတရံးကီၢ်ဆၣ် ရၣ်မတံကလံၤထံးနိၣ်ဖိ ထံမူထၣ်သဝီ ဟီၣ်ကဝီၤတၢ်လီၢ်တၢ်ကျဲတဖၣ်အံၤ ပယီၤသုးကရူၢ်ဒီး သုးခိးကီၢ်ဆၢ BGF ဟဲက့ၤဒိၣ်စိက့ၤဝဲဝံၤအလီၢ်ခံ တ့ထီၣ်ဘှီထီၣ်ဝဲတၢ်ဟးကသုၣ်ကသီ အတၢ်လီၢ်တၢ်ကျဲအဂ့ၢ် တၢ်သ့ၣ်ညါဘၣ်အီၤလၢ ပှၤဘၣ်မူဘၣ်ဒါလၢအအိၣ်ဘူးဖဲန့ၣ်တဖၣ်အအိၣ်န့ၣ်လီၤ. တၢ်ဟးကသုၣ်ကသီလီၢ်အံၤ တၢ်ကိးဝဲဒၣ်လၢ ကွ့ကလ့ဆီသးဒီး ဘၣ်တၢ်တီခိၣ်ရိၣ်မဲအိးထီၣ်ဝဲဒၣ်လၢ သုးခိးကီၢ်ဆၢ BGF အခိၣ် သုးခိၣ်မိၢ်သိးဖဲအပူၤကွံာ် လါယူၤအခါအဂ့ၢ် ပာ်ဖျါဃုာ်ဝဲဒၣ်န့ၣ်လီၤ. တၢ်အိးထီၣ်တၢ်ဟးကသုၣ်ကသီလီၢ်အဖီခိၣ် နိၣ်ဖိလီၢ်ကဝီၤ ကမျၢၢ်တဂၤစံးဝဲဒၣ်လၢ တၢ်ဟးကသုၣ်ကသီလီၢ်ထံကျိတဘိအံၤ အိၣ်ဝဲဒၣ်ဖဲ တၢ်လဲၤဆူနိၣ်ဖိ ထံမူထၣ်သဝီကျဲန့ၣ်လီၤ. အကပိာ်ကပၤအိၣ်ဒီးဆံးလီၢ် ခိလီၢ်နီၣ်လါဟ့အဃိ ပှၤဟးကသုၣ်ကသီဒိတၢ်ဂီၤသ့အသိး သ့အသိးနီၤ အိၣ်ဝဲဒီးကျးတဖၣ်အါအါဂီၢ်ဂီၢ်အဖီခိၣ် ပှၤလဲၤဟးအီၣ်အီဝဲတၢ်ဖဲန့ၣ် အိၣ်ဝဲအါမးအဂ့ၢ်န့ၣ် အဝဲစံးဝဲဒၣ်န့ၣ်လီၤ. ဒ်တၢ်ဟးကသုၣ်ကသီအလီၢ်အံၤ ကပူၤဖျဲးဒီး တၢ်တတၤတနါအဂီၢ်အပူၤကွံာ်လါယူၤထီၣ်ခံသီနံၤန့ၣ်နီၤ သုးခိၣ်မိၢ်သိးတီခိၣ်ရိၣ်မဲဝဲ တၢ်ဟး သရၣ်ရူးကထၣ်အတၢ်ရဲၣ်တၢ်ကျဲၤနီၤ အခါ ဒီးတခါနီၤ ဒီးတၢ်ရဲၣ်တၢ်ကျဲၤဝဲန့ၣ်အပူၤ သုးကရူၢ် 275 သီခါဖးဒိၣ်ဃုာ်ဒီး ရၤမတံဝ့ၢ်ပူၤသီခါဖးဒိၣ်လၢအဂၤတဖၣ် ပၣ်ဃုာ်ပၣ်ဂီၢ်ဝဲအဂ့ၢ် သ့ၣ်ညါဘၣ်န့ၣ်လီၤ. တကီၢ်ခါကတီၢ်ဃီ တၢ်ဟးကသုၣ်ကသီအလီၢ်ဟီၣ်ကဝီၤအပူၤ ကအိၣ်ဒီးတၢ်ကဆှဲကဆှီအဂီၢ်မၤဝဲ တၢ်ဘိးဘၣ်သ့ၣ်ညါ တၢ်ဟူးတၢ်ဂဲၤ ပာ်ဖျါထီၣ်ဝဲဒၣ်လၢ social media အပူၤအိၣ်ဝဲအသိး တၢ်လီၢ်အံၤ ကဃံလၤဂ့ၤထီၣ်အဂီၢ် စဲးမၤဝဲတၢ်တ့ထီၣ်ဘှီထီၣ်ဝဲ တၢ်ဖံးတၢ်မၤတပယူာ်ဃီစ့ၢ်ကီးအဂ့ၢ် ရၤလီၤပာ်ဖျါဃုာ်ဝဲဒၣ်န့ၣ်လီၤ. ပယီၤသုးကရူၢ်အံၤ လၢသုးခိးကီၢ်ဆၢ BGF အတၢ်ဆီၣ်ထွဲမၤစၢၤ ပၢၤက့ၤဝဲ ရၤမတံကလံၤထံးဟီၣ်ကဝီၤတၢ်လီၢ်တဖၣ်န့ၣ်ဝံၤအလီၢ်ခံနီၤ အပူၤကွံာ် လါမ့ၤအပူၤ မၢဝဲတၢ်ကိးက့ၤနိၣ်ဖိ ထံမူထၣ် မဲၣ်ကနဲသဝီလီၢ်ကဝီၤဖိတဖၣ်လၢ ကက့ၤအိၣ်ဆိးဝဲလၢ ဒူသဝီပူၤအိၣ်ဝဲအဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. ဒီးခီဖျိလၢကညီဖီၣ်စုကဝဲၤ သုးခိးကီၢ်ဆၢ BGF တၢ်အုၣ်ခီၣ်သးအဃိ လီၢ်ကဝီၤဖိတနီၤက့ၤအိၣ်ဆိးဝဲလၢအနီၢ်ကစၢ်ဟံၣ်ဃီ တၢ်လီၢ်တၢ်ကျဲအိၣ်ဝဲဒီး တနီၤတခီ ဆဲးအိၣ်ကဒုဒံးဝဲအသးတုၤလၢခဲအံၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. နိၣ်ဖိထံမူထၣ်သဝီအံၤ ပယီၤသုးဆီလီၤသးအိၣ်ဝဲ အိၣ်ဆိးဝဲဒၣ်လၢသဝီခိၣ်ထိး ကျဲစဲးဖး ကျဲတြၢ်ပူၤ တၢ်လီၢ်တၢ်ကျဲတဖၣ်အိၣ်ဝဲ ဒီးမၤတံာ်တာ်ဝဲ မၤတံာ်တာ်ပာ်ပနီၣ်ဝဲကမျၢၢ်လီၢ်ကဝီၤဖိလၢ က့ၤအိၣ်ဆိးတဖၣ် အတၢ်ဟးထီၣ်က့ၤလီၤအိၣ်ဝဲအသိး ကွၢ်ဟုၣ်ကွၢ်စူၣ်ဝဲ လီၢ်ကဝီၤဖိတဖၣ်အတၢ်ဟူးတၢ်ဂဲၤအိၣ်ဝဲတပယူာ်ဃီအဂ့ၢ် လီၢ်ကဝီၤဖိလၢ ဆဲးအိၣ်ကဒုသးတဖၣ်စံးဘၣ်ဝဲဒၣ်န့ၣ်လီၤ. ဒ်န့ၣ်အသိး တကီၢ်ခါခဲအံၤ လၢဖလူ မ့ၢ်လၢပး လ့က့ၢ်ကိးတကပၤ ပယီၤသုးသိလ့ၣ်ဟဲထီၣ်ဝဲအါမး ဟဲမၤအါထီၣ်ဝဲဂံၢ်ဘါအိၣ်ဝဲအဂ့ၢ် လီၢ်ကဝီၤဖိအိၣ်ဘူးဖဲန့ၣ်တဖၣ် စံးဝဲဒၣ်စ့ၢ်ကီးန့ၣ်လီၤ. ကဲ ဒီပုၢ်ဒီဝဲၢ် တံၤဖိသကိးဖိကိးဂၤ တၢ်ကစီၣ်ဖိဒ်အံၤဒုး ကအိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.